နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဘၣ်ဃးဒီးပှၤကညီဖိသ့ၣ်တဖၣ် လဲၤဟ့ၣ်လီၤမၤဘူၣ်မၤစၢၤကဒီး အူဖၣ် အတၢ်ဆါဟံၣ်အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤ ช่องเจ็ดสี ကွဲးလီၤဝဲဒၣ်အခိၣ်တီတဲဝဲ ชาวเมียนมาขนข้าวสาร 100 กระสอบ เงินบริจาคมอบให้โรงพยาบาลอุ้มผาง တဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ် လဲၤကၠီၤဝဲဒၣ်ဟုသးအတဲ 100 လဲၤမၤဘူၣ်လီၤဝဲဒၣ်အူဖၣ်အတၢ်ဆါဟံၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 4 2026 ဖဲမုၢ်ဆါခီ 12 နၣ်ရံၣ် 36 ပနံးန့ၣ်လီၤ. အနီၢ်ကီၢ်န့ၣ် အဝဲတၢ်အိၣ်ဖှိၣ်တဖုဆှၢဃီၤ တၢ်မၤစၢၤလၢကမၤစၢၤဝဲဒၣ်အူဖၣ်အတၢ်ဆါဟံၣ်န့ၣ် ခီဖျိလၢယစုပူၤ ဒီးယလွဲနုာ်ဃီၤန့ၣ် အူဖၣ်အတၢ်ဆါဟံၣ်ဝံၤလံ. ဘၣ်ဆၣ်နာ်က့ဒီးန့ၣ်ဒီး ယကအိၣ်ခိးကွၢ်မ့ၢ်အဝဲက ဆှၢန့ၢ်ယၤ receipt မတၤဒုလဲၣ်ဆံးယလဲၣ်, ယဆိကမိၣ်ဒၣ်ဆှၢန့ၢ်ယၤမ့ၢ်ဝံၤမးဒ်လဲၣ် ယကပာ်ဖျါထီၣ်တၢ်အိၣ်ဖှိၣ်တဖုအံၤဒီးအမံၤ, အဝဲန့ၣ်မ့ၢ်ဝဲဒၣ်တၢ်ဖံးစၢၤမၤစၢၤန့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်, တၢ်ကစီၣ်တခါအံၤန့ၣ် မုၢ်ကီၢ်န့ၣ် အခိၣ်တီန့ၣ် ယတဲဂုာ်တံၤသကိးလံ ဘၣ်ဆၣ် လၢအခိၣ်တီဖီလာ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ် เจียดมาให้อย่างเต็มใจ ชาวบ้านจากหมู่บ้านกุยเคลอะ เมียนมานำข้าวสาร 100 กระสอบ มอบให้โรงพยาบาลอุ้มผาง ส่วนชาวบ้านจากจังหวัดดูปลายามอบเงิน 2.5 แสนบาท အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ်လၢပှၤသဝီဖိသ့ၣ်တဖၣ် ဟ့ၣ်ဝဲဒၣ်လၢတၢ်သူၣ်အိၣ်သးအိၣ်လီၤ. အိၣ်ဝဲဒၣ်လၢသဝီကွံချၢၣ် လၢကညီကီၢ်တကပၤနီၣ်ဆိ အသုဝဲဟဲကၠီၤဝဲဒၣ်ဟုသးန့ၣ် အတဲ 100 ဝံၤဘျီန့ၣ်ဒီး ဟဲဟ့ၣ်လီၤဝဲဒၣ်အူဖၣ် အတၢ်ဆါဟံၣ်, မ့မ့ၢ်သဝီဖိပှၤဝ့ၢ်ဖိလၢအအိၣ်ဝဲဒၣ်လၢဒူပျၢ်ယၤကီၢ်ရ့ၣ်န့ၣ် ဟဲမၤဘူၣ်လီၤဝဲဒၣ်လၢစ့ယိၤန့ၣ် 2 ကလီၢ်ဒီး 5 ကလးဘးန့ၣ်လီၤ. အဝဲန့ၣ်လၢဒူပျၢ်ယၤကီၢ်ရ့ၣ်တကပၤ တပာ်ဖျါဝဲဒၣ်ဒုး တပာ်ဖျါဘၣ် မ့ၢ်အမ့ၢ်တၢ်ကရၢကရိအမ့တမ့ၢ်ဘၣ်ကီ မ့ၢ်သဝီဖိအတၢ်သူၣ်အိၣ်သးအိၣ် အသုဝဲစံယိလီၤအသးဘျီ ဟဲဆှၢဝဲဒၣ်ကီးဒုးတဲတဘၣ်ဘၣ်. တၢ်ကစီၣ်တခါန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် 28 4 2026 โรงพยาบาลอุ้มผางเปิดเผยความประทับใจ วานนี้ 27 เมษา 2569 တဲဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤလၢပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် အူဖၣ်အတၢ်ဆါဟံၣ်, တဲဝဲအူဖၣ်တၢ်ဆါဟံၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်လၢ အလီၤသူၣ်မံသးမုာ်တခါ ဖဲမဟါတနံၤ ဖဲလါထီၣ် 27 သီန့ၣ် အဝဲတဲဝဲဒၣ်ကကးအံၤ ชาวบ้านจากหมู่บ้านกุยเคลอะ ประเทศเมียนมา นำข้าวสารจำนวน 100 กระสอบ พร้อมเงินบริจาคจำนวน 5,700 บาท เพื่อจัดซื้อยาและเวชภัณฑ์ အဝဲန့ၣ်ကွဲးဝဲဒၣ်ကကးန့ၣ် တဲဝဲဒၣ် ဖဲလါထီၣ် 27 သီဖဲမဟါတနံၤန့ၣ် သဝီဖိလၢအအိၣ်ဝဲဒၣ်လၢကွံချၢၣ် လၢကညီကီၢ်တကပၤ အသုဝဲဟဲကၠီၤဝဲဒၣ်ဟုသးန့ၣ် အတဲ 100 ဝံၤဘျီန့ၣ် ပၣ်ဃုာ်ဒီးစ့ယိၤန့ၣ် 57,000 ပီၢ် ဟဲဟ့ၣ်လီၤဝဲဒၣ်လၢအူဖၣ်အတၢ်ဆါဟံၣ်န့ၣ် စ့သ့ၣ်တဖၣ်န့ၣ်ဒီး တဲဝဲဒၣ်ဒ်သိးလၢကပှ့ၤဝဲဒၣ် ကသံၣ်ကသီ ဒီး တၢ်ကူစါယါဘျါအပီၢ်အလီသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲ นอกจากนี้ ชาวบ้านจากจังหวัดดูปลายา ประเทศเมียนมา บริจาคเงินเพื่อจัดซื้อครุภัณฑ์ทางการแพทย์ จำนวน 250,000 บาท โดยมีนายแพทย์วรวิทย์ ตันติวัฒนทรัพย์ ผู้อำนวยการโรงพยาบาลอุ้มผาง เป็นตัวแทนโรงพยาบาลรับมอบข้าวสารและเงินบริจาค တဲဝဲဒၣ်မ့မ့ၢ်လၢ ကညီဖိလၢအအိၣ်ဝဲဒၣ်လၢဒူပျၢ်ယၤကီၢ်ရ့ၣ်သ့ၣ်တဖၣ်န့ၣ်ဒီး အသုဝဲ ဟဲမၤဘူၣ်လီၤဝဲဒၣ်စ့ခဲလၢာ်န့ၣ် 2 ကလီၢ်ဒီး 5 ကလးဘး တဲဝဲဒၣ်, ဒီးစ့တခါအံၤန့ၣ်ဒီး အဝဲဒၣ်ဟဲမၤဘူၣ်လီၤဝဲဒၣ်လၢကပှ့ၤဝဲဒၣ် ကသံၣ်သရၣ်အတၢ်ပီးတၢ်လီသ့ၣ်တဖၣ်, ဒီးပှၤလၢအဟဲထီၣ်တူၢ်လိာ်စ့န့ၣ်ဒီး မ့ၢ်ဝဲဒၣ်အူဖၣ် အတၢ်ဆါဟံၣ်ခိၣ် ကသံၣ်သရၣ်ဖးဒိၣ် ဝရဝံၣ် တၣ်တံၣ်ဝထနစၢ် အဝဲကဲဝဲဒၣ်ခၢၣ်စး လၢဟဲတူၢ်လိာ်ဝဲဒၣ်ဘုဘ့ၣ်ဘုသး ဒီးကျိၣ်စ့မၤဘူၣ်သ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီဘၣ် တဲဝဲဒၣ် ทั้งนี้ โรงพยาบาลอุ้มผางขอกราบขอบพระคุณเป็นอย่างสูง และจะนำเงินบริจาค ไปใช้ให้คุ้มค่า และเกิดประโยชน์สูงสุดกับผู้ป่วยที่มารับบริการ တဲဝဲဒၣ်လၢ အူဖးအတၢ်ဆါဟံၣ်န့ၣ်ဒီး အဝဲစံးဘျုးစံးဖှိၣ်ပှၤလၢအဟဲမၤစၢၤတၢ်သ့ၣ်တဖၣ်ဒိၣ်မး, ဝံၤဘျီန့ၣ် တဲဝဲဒၣ်ကျိၣ်စ့လၢပှၤဟဲမၤဘူၣ်လီၤသ့ၣ်တဖၣ်န့ၣ်ဒီး ကသူဝဲဒၣ်လၢကဲဘျုးကဲဖှိၣ်ကဲထီၣ်ပာ်ထီဒိၣ်ကတၢၢ်တဲဝဲဒၣ် ဒီးပှၤလၢအဟဲကူစါယါဘျါအသးသ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတစဲး တဲဝဲก่อนหน้านี้ โรงพยาบาลอุ้มผางเผชิญกับสภาวะขาดแคลนงบประมาณอย่างรุนแรง จนส่งผลกระทบต่อการบริหารจัดการเบื้องต้น และการดูแลผู้ป่วยในพื้นที่ ขาดสภาพคล่องจนไม่มีงบประมาณเพียงพอสำหรับจ่ายค่าตอบแทนให้บุคลากรทางการแพทย์ และเจ้าหน้าที่จึงขอเปิดรับบริจาคเข้ากองทุนอาหารผู้ป่วยและกองทุนยาเวชภัณฑ์ ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်ဖဲအပူၤကွံာ်န့ၣ်ဒီး အူဖးအတၢ်ဆါဟံၣ်န့ၣ် ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲ လၢကျိၣ်စ့တယၢဘၣ်သ့ၣ်တဖၣ် တၢ်ကီတၢ်ခဲတခါန့ၣ် ပှၤတမ့ၢ်လၢအယိယိဘၣ်, ပတီၢ်လၢနးတချုးအတၢ်ကီတၢ်ခဲညါတဲဝဲ, အဃိသတးဒီးန့ၣ်ဒီး ဘၣ်ဒိဘၣ်ထံးဝဲဒၣ် အူဖးအတၢ်ဆါဟံၣ်န့ၣ်လၢ တၢ်ကွၢ်ထွဲဝဲဒၣ် ပှၤဆိးက့မံနီၤသ့ၣ်တဖၣ်အပတီၢ်တုၤလၢ ပှၤမၤတၢ်လၢတၢ်ဆါဟံၣ်သ့ၣ်တဖၣ်န့ၣ် အလါလဲမး တၢ်ဆါဟံၣ်ဟ့ၣ်က့ၤဝဲဒၣ်တန့ၢ်လၢၤဘၣ်တဲဝဲဒၣ်. အဃိသတးဒီးန့ၣ်ဒီး လၢအပူၤကွံာ်န့ၣ်ဒီး တၢ်ဆါဟံၣ်ဘၣ်အိးထီၣ်ဝဲဒၣ် တၢ်မၤစၢၤ ဒ်သိးဒီးပှၤလၢအသူၣ်ဂ့ၤသးဝါ ပှၤလၢသူၣ်အိၣ်သးအိၣ်တၢ်သ့ၣ်တဖၣ် ကဆီၣ်ထွဲမၤစၢၤတၢ်ဆါဟံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ခီဖျိလၢ အဝဲဒၣ် ယဆိကမိၣ်သးခီဖျိလၢ media အဆၢကတီၢ်စံး ပှၤလၢအကွၢ်ဘၣ်တၢ်ကစီၣ်သ့ၣ်တဖၣ်န့ၣ်ဒီး တနီၤနီၤဒုးဟ့ၣ် ဘၣ်မၤစၢၤဝဲသု ပဖိပလံၤလၢညါလဲၤကူစါယါဘျါဘၣ်သးဖဲန့ၣ်, မ့တမ့ၢ်ဘၣ်ဃီန့ၣ်ဒီး တနီၤနီၤန့ၣ်ဒီး လၢညါပကစၢ်လီၤ ပလဲၤကူစါယါဘျါဘၣ်သးဖဲန့ၣ် တၢ်ဆါဟံၣ်တဖျၢၣ်အံၤ ဒ်သိးလၢယတဲဂုာ်တံၤဖိသကိးဖိန့ၣ်လီၤ. အူဖးတၢ်ဆါဟံၣ်န့ၣ် မ့ၢ်ဝဲဒၣ်တၢ်ဆါဟံၣ်တဖျၢၣ်လၢအကသံၣ်သရၣ်ဖးဒိၣ် အမံၤလၢမ့ၢ်ကိးယကိးပၠးသုန့ၣ် นายแพทย์วรวิทย์ ตันติวัฒนทรัพย์ န့ၣ် အဝဲမ့ၢ်ဝဲဒၣ်ကသံၣ်သရၣ်ဖးဒိၣ်တဂၤလၢတခွဲးဆါ တၢ်ဒူၣ်တၢ်ဆၢဘၣ်. ဒီးဒ်သိးလၢယတဲဂုာ်သုအါစုအါဘျီလီၤ. ကသံၣ်သရၣ်ဖးဒိၣ်တဂၤအံၤ တဲဝဲဒၣ်ပှၤဆိးက့မံနီၤ ပှၤဘၣ်ဒိဘၣ်ထံး ပှၤမိၢ်ဒၢ ဖိကအိၣ်ဖျဲၣ်လီၤလီၤန့ၣ် ဟဲကူစါယါဘျါအသးန့ၣ် နကစးဆိဟ့ၣ်မ့ၢ်နတၢ်ဂီၤအိၣ်ဧါ, နကစးအီၤလၢနစ့အိၣ်ဧါ, နကဟဲအိၣ်ဖျဲၣ်လီၤဖိန့ၣ် နစးတချုးဘၣ် တဲဝဲဒၣ် ပှၤသးသမူန့ၣ်မ့ၢ်တၢ်လၢအရ့ဒိၣ်နီၢ်မး. အဃိသတးဒီးန့ၣ် ပယၤ ပကူစါယါဘျါပှၤကညီကန့ၣ်န့ၣ်ဒီး တနီၤနီၤဒီးအစ့လီၤကသံၣ်ပှ့ၤအိၣ်က့ၤ, တနီၤနီၤဒီး လီၤမၢ်ဖးထီလိာ်ဒီးကသံၣ်ကသီပှ့ၤစ့တအိၣ်ဘၣ်ဒီးအိၣ်ကးက့ၤ. အဃိဒီးနမၤဘၣ်တဲဝဲဒၣ် ခဲလၢာ်ခဲဆ့န့ၣ်ဒီး နကွၢ်လၢန့ၣ်တဂၤဒီးလီၤသးကညီၤ ပတီၢ်တုၤလၢပှၤတနီၤဒုၣ်ဒွဲၣ်စံးအၢဝဲဒၣ် ကသံၣ်သရၣ်ဒုၣ်ဒွဲၣ်စံးအၢတၢ်ဆါဟံၣ်တဖျၢၣ် ကိးဝဲဒၣ်လၢ ต่างด้าว အတၢ်ဆါဟံၣ် ပှၤတၢ်ဂီၤတအိၣ်ဘၣ်တၢ်ဆါဟံၣ် အဝဲန့ၣ် ယိၤတနီၤနီၤမ့ၢ်နီၤ ပှၤလၢအတၢ်ဒိသူၣ်ဒိသးတအိၣ်ဘၣ် အတၢ်စံးတၢ်ကတိၤသ့ၣ်တဖၣ် အဃိသတးဒီးန့ၣ်ဒီး ကသံၣ်သရၣ်ဖးဒိၣ်နီၢ်ကစၢ်ဒၣ်ဝဲ ယဆိကမိၣ်သးကထံၣ်ဘၣ်ဝဲဒၣ်နီၢ်ကီၢ် ပှၤလၢလဲၤ comment အီၤ ပှၤလၢအလဲၤ ပာ်ဖျါထီၣ်တၢ်ပာ်သူၣ်ပာ်သးကန့ၣ် ဘၣ်ဆၣ်နာ်က့ဒီးအသူဝဲတ ပကတဲကလဲၣ်ဃီလဲၣ် နကနၣ်ဃုာ်တသ့ဘၣ်. နမ့ၢ်ကနၣ်ဃုာ်န့ၣ် နတၢ်ဖံးတၢ်မၤဟးဂူာ်ဟးဂီၤလၢာ်လီၤ. တၢ်လၢနဖံးတၢ်မၤတၢ်ကံကၢမျိုးအံၤ နထံၣ်ဘၣ်တၢ်ကိးမျိုးလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါကဒီး ယဆိကမိၣ်သးလၢခီဖျိလၢ media အဃိန့ၣ်ဒီး ပှၤကူဖိပှၤကညီဖိတနီၤနီၤ ကထံၣ်ဘၣ်ဝဲဒၣ်ဒီး တၢ်ဆါဟံၣ်န့ၣ်ဒုးဘၣ်သဂၢၢ်ဒီး တၢ်ကီတၢ်ခဲအဃိန့ၣ်ဒီး ဘၣ်လဲၤမၤစၢၤလီၤ ကကန့ၣ်. အဃိဒၣ်တမံၤဂ့ၤတလါအံၤဒီး စံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်ဒီးတၢ်သူၣ်အိၣ်သးအိၣ်လဲၤမၤစၢၤဘုဘ့ၣ်ဘုသးမ့ၢ်ဂ့ၤ ကျိၣ်စ့သ့ၣ်တဖၣ်မ့ၢ်ဂ့ၤ ခဲလၢာ်န့ၣ်ဒီး ကဲဘျုးကဲဖှိၣ်လၢ တၢ်ဆါဟံၣ်တဖျၢၣ်အံၤအဂီၢ်န့ၣ်လီၤ. နီၢ်ကီၢ်မ့မ့ၢ်လၢဘုဘ့ၣ်ဘုသးန့ၣ် အဝဲလဲၤဟ့ၣ်လီၤဝဲဒၣ်လၢ ပကတဲကလဲၣ် လၢပှၤတ့အီၣ်တၢ်အီၣ်သ့ၣ်တဖၣ်အဒၢးနီၤ လၢပှၤပာ် လၢ ห้องครัว မ့ၢ်နီၤ လၢတၢ်အီၣ်အဒၢး တၢ်အီၣ်ဘုဘ့ၣ်ဘုသးသ့ၣ်တဖၣ်န့ၣ် ပှၤဖီၣ်ဒုးအီၣ်က့ၤပှၤဆိးက့လၢအဟဲကူစါယါဘျါအသးလၢ တၢ်ဆါဟံၣ်သ့ၣ်တဖၣ်န့ၣ်လီၤ. ဝံၤလီၤန့ၣ်ဒီး ပှၤဖီၣ်ဒုးအီၣ်ပှၤဆိးက့ ဘူးအတံၢ်လၢဟဲအိၣ်ခိး ပှၤဆိးက့သ့ၣ်တဖၣ်န့ၣ်စ့ၢ်ကီးလီၤ. အဃိသတးဒီးန့ၣ်ဒီး ခဲလၢာ်ခဲဆ့န့ၣ်ဒီး ကဲဘျုးကဲဖှိၣ် က့ၤဝဲဒၣ်လၢပှၤဆိးက့အဂီၢ်က့ၤ လၢပှၤဆိးက့အဘူးအတံၢ်သ့ၣ်တဖၣ်အဂီၢ်က့ၤ ဒီးကသံၣ်သရၣ်ဖဲန့ၣ်ဒီး ကအီၣ်ဘၣ်ဝဲဒၣ်မ့ၤ ကအီၣ်ဘၣ်ဝဲဒၣ်ထံ okay ဒီး အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် တၢ်ဂ့ၢ်လၢလီၤသူၣ်မံသးမုာ်တခါ အနီၢ်ကီၢ်န့ၣ် အိၣ်ဖးဂၤတၢ်ဆါဟံၣ်အတၢ်ကစီၣ် မ့ၢ်ဟးထီၣ်ယံာ်ယါန့ၣ် ယဂုာ်ကျဲးစၢးတဲ ဒုးသ့ၣ်ညါတဲပၠးဂုာ်တံၤဖိသကိးဖိသ့ၣ်တဖၣ်ထီဘိလီၤ. ဒီးယတဲတၢ်အဘျီအါဘျီအါန့ၣ်ဒီး ဒ်သိးယတဲဖဲအခိၣ်တီန့ၣ် အဝဲဒၣ်တၢ်အိၣ်ဖှိၣ်တဖုဆှၢခီညီက့တနီၤ လၢမၤစၢၤဝဲဒၣ်လၢအိၣ်ဖး အတၢ်ဆါဟံၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်က့ၤ ပှၤလၢ အမၤစၢၤဘၣ်တၢ်ဆါဟံၣ်တဖျၢၣ်အံၤနီၤ. Okay ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.